အိၣ် ကၢ်ပြီတမုၢ်ကျါပျၢ်တၢ်, ကၢ်ပြီချီကျါပတၢ်နီၣ်တၢ်. တကြၢးကျါတတိၢ်နကျါတၢ်နပတၢ်စုတပတၢ်တုၤနကျါပရ့တၢ်ဒံးနဟးကျီပျိတိၢ်. ဘၣ်ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဒံကိးဂၤ, အဝဲဒၣ် တတဟဲလၢမဟါန့ၣ်မး အိၣ်ဒီးနၤကျၢၤ, အဝဲဒၣ် ဒ်သိးယတခွါမုၣ်ဝၤဂၤတအိၣ်လၢၤဘျီ ယဟဲမးနီၤ, အကဲဒၣ်ဝဲဒၣ် အဃိဟဲမၤသ့ၣ်မုၣ်မး, ဟဲမၤသ့ၣ်မုၣ်အဝဲဒၣ် ပှၤလဲၤမၤလၢန့ၣ်တီၤ, လၢတၢ်လူၤလၢတီၤဒဲးနီၤ, အကဲဒၣ်ယဲဒၣ်ယဟဲထီၣ်လၢအတီၤဒဲး, အဝဲပာ်ဘူးတဲသ့ၣ်မုၣ်သီၣ်လၢန့ၣ်, ဟဲကလဲၤကွၢ်လံနီၤ. တၢ်ဒုးအကဲဒၣ်ဖၠၣ်ကရၢမးနီၤ, ပှၤတၢ်မုာ်ဘၣ်နီၤ, အဝဲမ့ၢ်နံၤခံနီၤ, မ့ၢ်နံၤခံ, တၢ်ကၠိလၢအကဲဒၣ်ပှၤဟဲပာ်သွၣ်ခိၣ်မးတၢ်ဒုး, ပာ်သွၣ်ခိၣ် မ့မ့ၢ်ဖၠၣ်အိၣ်လၢန့ၣ်ပၤန့ၣ်, ဖၠၣ်အိၣ်လၢလာ် အိၣ်ဝဲဒၣ်န့ၣ် ကဘၣ်ဟဲကျဲလဲၣ်မးဒၣ်, အဝဲတၢ်သွၣ်ခိၣ်တဂ့ၤ, တၢ်ဖျၢၣ်ဒီးမုၢ်နၤခါမ့ၢ်တၢ်ဟူးဝဲဒီးဝဲသ့ၣ်, လီၤပျံၤဒိၣ်မး. အဝဲတုၤန့ၣ်ခီပှၤကဟဲကုၢ်ဝဲဖဲမး, တၢ်လီၢ်တၢ်ပၢၤဘ့ၣ် ထဲပၢၤန့ၢ်ဝဲဒၣ်ဘ့ၣ်, ဘၣ်ဒီးလီၢ်တကူကတဲထီၣ်ဝဲလီၢ်မူနီၢ်နီၤ, လၢန့ၣ်ပၤန့ၣ်သီၣ်လီၤဂာ်လၢစဲးသီၣ်လီၤဝဲ, အလိၣ်ဝဲဒၣ်ပဝဲ, ဝဲဒၣ်ဃဲအိၣ်ဧါ, အကဲဒၣ်, လၢညါဘၣ်ယၤက့ၤဒီးပှၤကုၢ်မးလၢန့ၣ်တီၤ, ဒီးဘျီညါပှၤဟဲမၤပိၢ်လၢပာ်အီၤနီၤ, အဝဲဒၣ်သ့ၣ်မုၣ်ဒီးအယၤနၤဝဲ, အတၢ်မီၤကါခီၣ်ရ့ၣ်တပာ်နီၤဘ့ၣ်မနုၤဒၣ်, ပှၤဟဲနီၢ်ဂၤဘျီလီၤ, ဟဲဝဲယၤန့ၣ်, လီၢ်ခံ ပှၤဝဲ, သ့ၣ်မုၣ်တကိးသ့ၣ်ဧၢ, စးထီၣ်တ့ထီၣ်လံမးနီၤ, သ့ၣ်မုၣ်ဃိဝဲတၢ်မ့ၢ်မီၤတကါခီၣ်ရ့ၣ်တအဲၣ်နၢၤဘၣ်နီၤ, မီၤတကါခီၣ်ရ့ၣ်တဂၤယဲ, အဝဲဒၣ်တ့ထီၣ်ဝဲအလီၢ်ကနးဝဲ, သနာ်က့န့ၣ် တဲဒၣ်သ့ၣ်လၢနကိၢ်လီၤမ့ၢ်ဂ့ၤန့ၣ် နဘၣ်မၤမး, နမ့ၢ်တမၤပ့ၢ်ဘၣ်န့ၣ်, လၢန့ၣ်ပှၤလဲၤဘူးလၢန့ၣ်တဂၤနီၤ, ဖဲန့ၣ် ဟဲအိၣ်သီဘျုးဂၤလံဖဲန့ၣ်န့ၣ် ဝဲယသရၣ်ကၠီၣ်တပှၢ်ယဲလၢန့ၣ်, ဝဲဒၣ်မၤတၢ်ယါလဲၣ် ဝဲဂံၢ်ဆူၣ်လၢနၤ, မ့ၢ်ဝဲ, အလီၤတံၢ်ဝဲန့ၣ် အဝဲဒုး ပတ့ တၢ်လီၢ်ဘိကဝံၤထီၣ်လံမး, တပျၢ်ဖိဒုးဝံၤလီၤမး, လၢအဝဲဒၣ် အဝဲဒုး ကကုၢ်တၢ်လဲလဲလီၤ အံၤဒုး, အကုၢ်တၢ်လဲလဲလီၤမ့ၢ်ဧါ, ကုၢ်ဘူၣ်လံမ့ၢ်ဧါဒဲး, ယအဲၣ်ဒိးသ့ၣ်ညါလၢန့ၣ်ဂၤန့ၣ် အဝဲဒၣ် နကုၢ်ဝဲပှၤညီပှဲၤဂၤလဲၣ်, ပှဲၤဂၤလဲၣ်, ဘျုးလၢအဂၤန့ၣ်ပှဲၤဂၤလီၤ, ဃုဂၤနွံဂၤညါယခီလီၤနၤဝဲ, မ့ၢ်လၢနကဲကီၢ်ဒံးတၢ်အိၣ်ဂၤယၤ, ကဲကီၢ်န့ၣ် အလံၤဒီးမဲာ်ဒိၣ်ကတၢၢ်ဒီး, အိၣ်လၢဟးကဲပှၤကီၢ်တဲဒၣ်, ပတဲမးလၢဒ်သိးနမၤသံပှၤညီဂၤယၤယါန့ၣ်မး, ဟါ, နမ့ၢ်ကွၢ်လၢအပူၤတၢ်ကြၢးမးမၤသံပှၤညီလၢအဂၤလံ, အလီၢ်ပျံၤတၢ်ခၣ်သၣ်ဘၣ်, အဝဲဘျီခွံၣ်လူၤအဲၣ်ဝဲ ဝဲကအံၤဒ်န့ၣ်, ကိးပသူကလၤဟးတၢ်ထံၣ်ဝဲ, အဝဲ ယကတဲနၤပာ်ပာ်ဝဲနီၤ, ဖုတလၣ်ဖိတိၤ မ့ၢ်တ့ၢ်လၢအမ့ၢ်အီၣ်ယၤ သ့ၣ်ဂီၤဘ့ၣ်ပျီဝၣ်ပျၢ်ကၠိ ယတလဲၤဘၣ်ယဲဒၣ်, ဘ့ၣ်ပျီဘ့ၣ်ပျီမးမးန့ၣ်, ဘိဘိနၤလိၣ်ဒီးဒၣ် အဝဲဒၣ်သ့ၣ်ခၣ်ပၤန့ၣ် ကအိၣ်ထၢနီၤ နတရၣ်ပၢၢ်ထံလၢ သ့ၣ်ဂီၤဘ့ၣ်ပျီန့ၣ်, ပၢ်ယၤဘၣ်, ဒီးဘ့ၣ်ပျီလိၣ်န့ၣ် ဖဲယလဲၤ အဝဲဒၣ်သ့ၣ်ဂီၤဘ့ၣ်ကျါလိၣ်န့ၣ် ယဘ့ၣ်ကတံၢ်ကတံၢ်ဒီးတၢ်လီၤလိၣ်န့ၣ်, တၢ်လိၣ်န့ၣ် အလီၤပျံၤဝဲ, အိ ကၢ်ပြီတမုၢ်ကျါပျၢ်တၢ် ကၢ်ပြီချီၣ်ကျါပတၢ်နီၣ်တၢ် တကြၢးကျါတတိၢ်နကျါတၢ်နပတၢ်စုတပတၢ်တုၤနကျါပရ့တၢ်ဒ်နဟးကျီပျိတိၢ် ပျၢ်ကမိၣ်တၢ်ပျိတၢ်ဆ့ၣ်နီၤ ဟးကျီပျိတၢ်တုၤ နမ့ၢ်ဟးကျီပျိ နဟးပျီကျီ နညါကျါပီကျီ ကျါနၤကျီတၢ်နီၤ ဟးကျီကျိ ကၢ်တြီၢ် ကၢ်တြီၢ် မုၢ်ခၣ်ပြဲန့ၣ် ကၢ်တြီၢ် ကၢ်တြီၢ် တီၢ်တကျိနဟးမကျိတိၢ်နီၢ်က့ပျီပျၢ်တဲန့ၣ်ကျီတံၢ် ကၢ်ထီၣ်ဟးကျီတ့ တိၢ်ကျိတိၢ်ကျိပနၢ်ကၠီတိၢ် တိၢ်ကျိတိၢ်ကျိပနၢ်ကၠီတိၢ် ပြၢဟးနၤတၢ်ကျီပဟးတၢ်ကျိ အိ ကၢ်ပြၢကၠီတီၢ်ကြၢး ဆံထံဘဲတရံးဟးပြၢကၠီနီၣ်တြီၢ် ဟဲဘိတုၤလံ ကၠိပြိ ကၠိပြိ ပှၤဝဲဒုးဟဲလံနီၤ, တကိးသ့ၣ် ဟဲကၠီလီၤလံထံၣ်ညါ, အိၣ်ဒီးကဘၣ်ပာ်ထီၣ်ဝဲလၢအဝဲဒၣ် သ့ၣ်မုၣ်အပူၤခိၣ်လီၤ, အဝဲပာ်လၢ rainbow ဂၤလဲၣ်န့ၣ်, rainbow rainbow, အဝဲပာ်လၢ rainbow ဂၤလဲၣ်န့ၣ်, အဝဲဒၣ် အကပာ်ထီၣ်လီၤညါနီၤ လဲၤဖီၣ်ယဲ လဲၤဖီၣ်ယဲပှဲၤ, ဟ့ၣ်လီၤသုးခိၣ်ဃဲဒံး, ဟ့ၣ်လီၤသုးခိၣ်ဒံး, ဟ့ၣ်လီၤသုးခိၣ်ဒံး, အဝဲ เพื่อนชีวิต လဲၤလဲၤလီၤဝဲနီၤ, ပှၤလီၢ်လံၤဖိလဲၤလဲၤလီၤဝဲ, เพื่อนชีวิต အဝဲအပုၢ်ဝဲလၢကစၢၢ်ပာ် ဘၣ်ဒီးတကျၢၤဘၣ် တၢ်ပာ်ကိးအသးတန့ၢ်ဘၣ် အိၣ်တၢ်ယံာ်တၢ်ယီၢ်နီၤ, ဘၣ်လဲၤထီၣ်အိၣ်တၢ်ဒီးချုးဒါယီၢ်ဝဲဒၣ်, ပှၤဂုၤလီၤပာ်လီၤကၠိလၢမူခိၣ်စူၤခါမး ဘၣ်ကဲဆိမၤဆိဝံၤ မ့ၢ်တၢ်ဒ်န့ၣ် တဲညီဘၣ်, အဆၣ်ဖိလၢအပူၤဘၣ်, မ့ၢ်ကးပ့ၤကဲဟဲမ့ၢ်လီၤနီၤ တၢ်ကၠီၣ်လံ နမၤဖဲကလၢာ် တၢ်ကန့ၣ် ပှၤကီန့ၣ်သ့ၣ်တၢ်ပပၢ်အီၤန့ၣ် ဘၣ်မၤန့ၣ် ဘၣ်ပှ့ၤန့ၣ်လဲၤလဲၤလီၤ ပၢ်သ့ၣ်ညါ နဘၣ်မၤကဲၤဆူၣ်တၢ်လိၣ်လဲၣ်အံၤ တၢ်လိၣ် လၢတၢ်ပ့ၤမ့ၢ်တမ့ၢ်ပၢ်တၢ်ပ့ၤ တၢ်ဝဲကၠီၣ် မ့ၢ်တၢ်လိၣ်ကဲထီၣ်အံၤ စံးဝဲမ့ၢ်နၢၤဖဲအဝဲလဲၤဝဲလီၤ တၢ်လိၣ်ယၤ လၢကဲန့ၣ်လီၤဒီးကဲကၠီၣ်က့ၤလဲၣ် ကိးန့ၣ်တဘျီဝဲဒၣ် ယၤနၤ ယၤနၤလၢယတၢ်လိၤဒုးယၤကုၢ်န့ၣ် ပျဲလီၤဖဲန့ၣ် ကဲလၢမဲာ်ဆူၣ်ယၤန့ၣ် ပၢ်န့ၣ်မ့ၢ်ပူၤတဲထီၣ်လံ, မ့ၢ်နီၢ်ပၤဖဲနီၢ်ခံပ့ၤန့ၣ်, တုၤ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 ဒၣ်အီၤ, လၢန့ၣ်ပာ်ကဲက့ၤဒၣ်ဝဲ, ပၢ်န့ၣ် မ့ၢ်သ့ၣ်ဃိးမညီဝဲ မ့ၢ်ယဘၣ်ဘၣ်, ပှၤဒိၣ်ဒိၣ်ဘၣ်မ့ၢ်ယခီ, အဝဲအဝီၤရံၤဒၣ်ဝဲ ပဲတသ့ၣ်တဝၢ်အိၣ်ကၢ, ဖျးဖုးတၢ်ကါလၢတထံၣ်ဝဲ, တၢ်ဒုးဖးတၢ်ဘၣ်တၢ်ယိကိၣ်, တၢ်ယိကိၣ်တဘၣ် လဲၤအိၣ်, သ့ၣ်ယိန့ၣ် ကရိထီၣ်တၢ်, ကရိထီၣ်ဃီၤဝဲလီၤနၤန့ၣ်လံ, လၢကၠီထီၣ်မဲလီၤ, ကၢၤထီၣ်နၢ်လၢတသ့လီၤဆံၣ်ဖုကါ, တၢ်ကျါန့ၣ်, မ့ၢ်လံဧါ, တၢ်ဖိမါလဲတအိၣ်ဘၣ်လိၣ်န့ၣ် အဟဲလဲၤဝဲလိၣ်န့ၣ် အဘိးလဲၤလဲၤဂၤယိယိန့ၣ်, ပယဘိးသၢဘိမ့ၢ်လွံၢ်ဘိလဲၣ်, ဆီၣ်တံၢ်လီၤကနီၤ တကျဲသးအဒိ တၢ်ကီၢ်ရ့ၣ်န့ၣ် ကွၢ်ဒီး ဒ့ဒၣ်ကျဲညီနီၤ, အနီၢ်ဆံးဂၤဘိးသး, အနီၢ်ဒိၣ်ဂၤ, ကွၢ်သးဘိ, ကွၢ်သးလၢပှၤဘိလၢ ယကွၢ်လီၤဘျၢ မၤဘၣ်ဘၣ်, အလီၤဘျၢ ဘၣ်ဆံဂၤ, အလီၤဘျၢ အမျိာ်လီၤဘျၢ ယထံၣ်အိၣ်ဘၣ်ဆံဂၤတကၢၢ်, တၢ်ကပူၤ လၢမဲာ်ညါခံဘီလၢ လၢမဲာ်ညါခံဘီလၢ, ဘၣ်ခံ ဟဲက့ၤလီၢ်ခံခံဘီလၢ မ့မ့ၢ်လၢမၤလီၢ်ခံဘီလၢ, ခါလံ, ကဲကဲအံၤန့ၣ်, ဆီၣ်တံၢ်ကွဲကဲန့ၣ် အဝဲရံသး, မ့ၢ်ဆီၣ်လိၤလိၤကဲန့ၣ် လဲၤသ့ၣ်ညါ, မ့ၢ်ဝံၤလၢ, မ့ၢ်ဝံၤမဲာ်ညါဘီလီၢ်ခံဘီန့ၣ် အဝဲရံ, ပှၤအကမျီန့ၣ် အဆီၣ်ဝဲတၢ်တၢ်လၢအခီၣ်ရံၣ်ကၠီပှၤဟီၣ်ဝဲန့ၣ်, ပှၤဃၣ်သး, ပှၤဃၣ်သးနီၢ်ဃၣ်ဂၤ, တၢ်တ့ဘ့ၣ်န့ၣ် အူထီၣ်လံ, ခီၣ်ရံၣ်ကၠီပှၤဟီၣ်ဝဲ, မ့ၢ်လၢအသီသီဒီးအိၣ်ဒီးအလူၢ်စီၤအိၣ်ဝဲ, ကဘၣ်ဖျါဝဲအလီၢ်လံၤဘျီဒုး, အအိၣ်ဂၤသိဒီး, လံသးတဲကါက့တဖျါ, နီၢ် အဝဲမူကဲထီၣ်လံ မူကဲထီၣ်လံ. ဝဲန့ၣ် ကဲအဂၤတခိၣ်, ခါလွဲန့ၣ်, တၢ်လၢလွဲန့ၣ်, တကထိလၢကဲလၢမၢဒီး, ကၢ်ပြီၣ်သၣ်မကျိ တကျါ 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 တကျါ, တဘၣ်သးဒီး, ဝဲပကၢ်ပျီၢ်တၢ်ပျီၢ်ကၠီ, ကိးလၢဘၣ်မံၤကိးညီဟူ, မကၢ်ပျီၢ်တၢ်ပျီၢ်ကၠီ. စံးပနွံကျါပျီၢ်တၢ်တိ အဟလးပျီ စံးပျီၢ်တၢ်ကျီၢ် စံးပျီၢ်တၢ်ကျီၢ်, စံးပျီၢ်တၢ်ဃီ စံးပျီၢ်တၢ်ဃီ, အိ စံးထံးဘၣ်ထွံကီၢ်ကျီၢ်နီၢ် ကၢ်ပျီၢ်တီၢ်နီၢ်, ကွၢ်တဟူလၢၤဘၣ်သရၣ်, အတအိၣ်တၢ်ဒ့လၢၤယၤ, အဒီးဒ့လံ, တၢ်ကလုၢ်န့ၣ် တဲဒၣ်လီၤကျိသးန့ၣ်, လၢယိၤန့ၣ် အိၣ်မ့ၢ်, ယိၤကွီၢ်ထွဲဒီးဝဲကွီၢ်ထွဲ, အဝဲန့ၣ်ဘၣ်သးအုး, မီၢ်တကါခီၣ်ရ့ၣ် ကၠီဒုးခီၣ်ရ့ၣ်ကလၢာ်ပှဲၤဝဲလီၤ, ကျဲမုၢ်တမီၢ်အံၤ, အူလၢာ်လံအီၤ, အူလၢာ်လံ အူကွၢ်, ယဲဘၣ်ဒီးကိးတၢ်လဲၤလၢယိၤကဲ ယိၤအိၣ်လၢတၢ်ဖၢခိၣ်ဝဲ, ယိၤကိးဟါဘၣ် ဒီး, အူဒီးကျီၢ်, ယိၤကိးဟါဘၣ်ဝဲကိး, မ့မ့ၢ်ပယီၤကိးမုၢ်က့ၣ်ဝဲကိးမုၢ်ဆါ, စ့ၢ်ကိးမဲယၤ မဲာ်ထီၣ် တၢ်ထီၣ်လၢပယီၤ, အဝဲ, အဂၤကိးမ့ၢ်လၢလီၤစးဝဲ, ယၤဘိဝဲဒၣ်, မ့ၢ်ယန့ၣ် ယကစးကွၢ် အိၣ်လၢတ့လီၤ တၢ်လၢမ့ၢ်ပဲ, မထိၣ်ဒ့ယဝဲ, မ့ၢ်ပဲန့ၣ်ဧါ, အဝဲဒၣ်, ပကကိးမၤလၢအဝဲဒၣ်, မထိၣ်ဟီၣ်ခိၣ်, မ့ၢ်ဘၣ်, ဒိၣ်မီတီၤကါဟါအံၤတလံအီၣ်ဒၢပဲ, ပကိးကၢ်ဝဲကဘ့ဟီၣ်လၢ်မး, တၢ်လၢမ့ၢ်ပဲတ့ၢ်န့ၣ်, ကဘ့ဟီၣ်လၢ်ဝဲဒၣ်, ကဘ့ဟီၣ်လၢ်, ပကညီကိးဝဲ ကဘ့ဟီၣ်လၢ်, တၢ်န့ၣ်ဒ့ပူၣ်ဟဲတၢ်ကဘ့ယၤတၢ်ဒိၣ်ဘၣ်, ကဘ့ဒိၣ်ဒၣ်တၢ်, ဝဲန့ၣ်အိၣ်လၢကၢ်လၢတ့ၢ်ကဘ့ဟီၣ်လၢ်ကိးဝဲ, ပှၤဝဲဘ့န့ၣ် တဘၣ်ထံၣ်တၢ်သၣ်နီတမံၤလဲၣ်, မ့ၢ်ကလၢအဝဲဒၣ် ဒ်ချံန့ၣ်မး, ဒ်ချံ, ဒ်ချံပကညီကိးဒ်သးလီၤ, ဒ်သးလီၤ, ကၢ်ဃၢၤအိၣ်လၢပူၤဘၣ်, ဒ်ချံကိးဒ်သး, လၢဆီဒံၣ်မး, ဆီဒံၣ်န့ၣ်, တၢ်လၢဆီဒံၣ်န့ၣ် ကိးလၢဒ်ဆီလီၤ, ဒ်ဆီယဲလီၤ, ဆီဒံၣ်ဒ်ဆီလီၤ, အဝဲအံၤ ပှၤတဲဝဲဒၣ်, ပှၤဖိသၣ်န့ၣ် အချးဒံးဧါ, ပှၤပာ်ဝဲလၢအံၤ, ယဝဲဒၣ်န့ၣ် ယမၤအီၣ်ကန့ၢ်သၣ်ယဲလီၤ အီၣ်ဘၣ်လၢအနုာ်ယချး ပှၤပာ်လၢအံၤ, ကဘၣ်သ့, ယကွၢ်လၢ, ယဆိကမိၣ်သး, ဖိသၣ်မ့ၢ်အံၤ, ညါပှဲၤဟါ, ပှဲၤဟါလၢ, အဝဲပှဲၤဟါယဲလီၤ ပှၤပာ်ထီၣ်ယဲမး, ခိၣ်ထံဘီက့ၤအိၣ်ကလၢခိၣ်ဒီပှၢ်နီၤ, ခိၣ်ဒၣ်ပှၢ်လၢ, တၢ်န့ၣ်, ပတဲယဘၣ်လၢကလုၢ်ယဲဒ်သိးနတၢ်န့ၣ် တနၤဒိအီၣ်ဘၣ်ခါလီၤဘၣ်, နမ့ၢ်အီၣ်ဘၣ်ခါလီၤဒုးဘၣ်ဒီးကချါဒိကကဲဒီး မၤလၢကစၢၢ်ခံလီၤ. မ့ၢ်အီၣ်ဘၣ်လၢမိၢ်ခါအံၤဒွးဘၣ်နီၤ, နလၢမဲာ်ပူၤခိၣ်န့ၣ် အီၣ်ဘၣ်လၢမိၢ်ခါအံၤတဲ, တၢ်န့ၣ်ဘၣ်ဖဲ အပှၢ်တုၤလီၤ. ပှၤယနီၤဝဲ သးသူၣ်မုာ်ဖီ သးခိးပှၢ်သးခိး အဝဲတဂၤကးအဖိလံဧါ, ဟဲနသိအိၣ်ဒိၣ်မုၢ်ဒီး အီၣ်နုာ်ဆိကတၢၢ်ဂၤလဲၣ်, အဒ်န့ၣ်လၢအဝဲၢ်ကိးဂၤဒီး အါတမ့ၢ်ဘၣ်, တမ့ၢ်န့ၣ်မတဂၤလီၤ, ကၠီကၠီကၠီအိၣ်လီၤဆိ ကၠီကၠီအီၣ်မိၢ်မိၢ်နုာ်ဆိဒီးတဲ, ဘၣ်ဃးဘၣ်ပပၢ်အီၣ်ဆိတဲ, ပပၢ်အီၣ်ဆိ, ဝဲဂၤတဲမၤ, တဲဝဲဂၤ, တဲဒၣ်, မိၢ်ကူၣ်သ့အပုၢ်သ့လၢအပၢ်, ကူၣ်သ့ပုၢ်သ့လၢအပၢ်, ပၢ်အီၣ်ဆိလၢညါ, ပၢ်အီၣ်ဆိညါ ပၢ်ထွဲပၢ်အီၣ်, တၢ်န့ၣ်, ယတဲယကိးမ့ၢ်လၢမိၢ်မး, တၢ်ဖိကိးနုၢ်န့ၣ် တၢ်ကိးနုၢ်န့ၣ်, မ့ၢ်ဝဲဒၣ်, ယဆိကမိၣ်ပှၤညီလၢညါတသုးန့ၣ် တသ့ၣ်ညါအီၣ်နုၢ်ဘၣ် ဆိကမိၣ်နီၤ, တသ့ၣ်ညါအီၣ်နုၢ် ကလဲၤအီၣ်နုၢ်ဖဲလဲၣ်, အသ့ၣ်ညါအီၣ်လၢအမိၢ်နုၢ်န့ၣ်, ပှၤကးအီၣ်နုၢ်ခံဝီ အကိးဝဲကိး, မ့ၢ်လၢအမါနုၢ်သ့ၣ်ညါအီၣ်ဘၣ် ဆိကမိၣ်လၢ, ဒီးပှၤညီလၢညါဒီး တၢ်ပိာ်တၢ်မိၣ်တအိၣ်ဘၣ်မး, အကဲဒၣ် အဝဲဒၣ်တထံၣ်လိာ်ကီၤလၤဝါဒံးဘၣ်ဒံးဧါ, တၢ်န့ၣ် တၢ်လၢတၢ်အီၣ်နုၢ် ပထံၣ်လိာ်န့ၢ်ကီၤလၤဝါလီၤ, ကီၤလၤဝါတၢ်ဟူးတၢ်ဂဲၤလဲၣ်လဲၣ်လီၤ, လၢဃုလံယၤလီၤ, လီၤတ့ၢ်လံ, ခိၣ်တိၢ်န့ၣ်ကိးနုၢ်န့ၢ်ဝီန့ၣ် လၢခံအီၣ်လီၤတဂ့ၤ, ကီၢ်သူလ့ၤအီၣ်လံ, မ့ၢ်ပှၤတၢ်ခံဝီလၢကိးန့ၢ်လံ, ဝဲဒၣ်ထွဲလံ နမ့ၢ်ကွၢ်လၢမဲာ်ဖျၢၣ် နမ့ၢ်ဖးဒီး ထွံၣ်, ထွံၣ်ဝဲန့ၣ်, ထွံၣ်, ထံဘိ ဟဲထီၣ်ဒ်သိး, လၢညါထီၣ်ကီၤလၤဝါ, လၢညါယထီၣ်ကီၤလၤဝါကၠိန့ၣ် ဖျိ 12 တီၤ, တၢ်ပလဲၤ, ပလဲၤမၤလိန့ၣ် ဘၣ်လဲၤလၢမ့ၢ်ကံတၢ်လီၤ, ခံကကျၢၤဝဲဒ်, အဝဲလီၤဆူက့ၤဆံလၢတတီၤအိၣ်က့ၤတတီၤလီၤ, လီၤဆူတကျါ, လီၤမၢ်ဆံတတီၤ, လီၤမၢ်ဆံတတီၤ, လၢ ဟီၣ်ဆါခိၣ်လၢညါထံၣ်ဘၣ်နီတဘျီဘၣ်, လၢအကွဲးပူၤန့ၣ် ပှၤသးပှၢ်တၢ်ဒုးန့ၣ်, ဝဲန့ၣ်ဟီၣ်ဆါ, ပဒိၣ်ဟီၣ်ဆါလၢညါခါဆူ, ပကဲယၤ, အဒိၣ်ကတၢၢ် 150 ဧါ, ထဲပှၤလဲၤသမလီၤလၢ Titanic န့ၣ် ပှၤညီသံဒီဒူၣ်ဒံး, ချံဘ့ၣ်တၢ်လီၤစၢၢ်န့ၣ်ဘၣ်, မ့ၢ်မံၤပှၤကၠိဒီး, တပလီၤစၢၢ်ဂၤလံ, မ့ၢ်မံၤပှၤကၠိဒီး, အဘဲၣ်န့ၣ် လီၤစၢၢ်န့ၣ်ဘၣ် ချံဘ့ၣ်, အိၣ်လၢမဒူၣ်လီၤစၢၢ်ဂၤလံ, လီၤဂၤတဘိကီၢ် အတၢ်န့ၣ် အမ့ၢ်တထံၣ်ဒၣ်ဝဲန့ၣ် အတလီၤစၢၢ်ယဲ, အတၢ်လဲၤထံၣ်လၢဒိကဲကစၢၢ်, တၢ်န့ၣ်ကဲဒၣ်တၢ်ခုၣ်လီၤတၢ်အိၣ်လၢချံဂီၤန့ၣ် ဖုၣ်ထီၣ်သးလီၤဒံးဘၣ်, ဖုၣ်ထီၣ်သး အဝဲတၢ်ခံသၢကထီၣ်, လီၤဝဲဒၣ်ထွဲလံ, နမ့ၢ်ကွၢ်လၢမဲာ်ဖျၢၣ် နမ့ၢ်ဖးဒီး ထွံၣ်, ထွံၣ်ဝဲန့ၣ်, ထွံၣ်, ထံဘိ ဟဲထီၣ်ဒ်သိး, လၢညါထီၣ်ကီၤလၤဝါ, လၢညါယထီၣ်ကီၤလၤဝါကၠိန့ၣ် ဖျိ 12 တီၤ, တၢ်ပလဲၤ, ပလဲၤမၤလိန့ၣ် ဘၣ်လဲၤလၢမ့ၢ်ကံတၢ်လီၤ, ခံကကျၢၤဝဲဒ်, အဝဲလီၤဆူက့ၤဆံလၢတတီၤအိၣ်က့ၤတတီၤလီၤ, လီၤဆူတကျါ, လီၤမၢ်ဆံတတီၤ, လီၤမၢ်ဆံတတီၤ, ဟီၣ်ဆါခိၣ်လၢညါထံၣ်ဘၣ်နီတဘျီဘၣ်, လၢအကွဲးပူၤန့ၣ်, ပှၤသးပှၢ်တၢ်ဒုးန့ၣ်, ဝဲန့ၣ်ဟီၣ်ဆါ, ပဒိၣ်ဟီၣ်ဆါလၢညါခါဆူ, ပကဲယၤ, အဒိၣ်ကတၢၢ် 150 ဧါ, ထဲပှၤလဲၤသမလီၤလၢ Titanic န့ၣ် ပှၤညီသံဒီဒူၣ်ဒံး, ချ့ဘ့ၣ်တၢ်လီၤစၢၢ်န့ၢ်ဘၣ်, မ့ၢ်မံၤဝါကၠိဒီး, တဘျီလီၤစၢၢ်ဂၤလံ, မ့ၢ်မံၤဝါကၠိဒီး, အီၣ်ဘဲၣ်န့ၣ် လီၤစၢၢ်န့ၢ်ဘၣ်ချ့ဘ့ၣ်, အိၣ်လၢမဒူၣ် လီၤစၢၢ်ဂၤလံ, လီၤဂၤတဘိကီး အတၢ်န့ၣ် အမ့ၢ်တထံၣ်ဒၣ်ဝဲန့ၣ် အတလီၤစၢၢ်ယဲ, အတၢ်လဲၤထံၣ်လၢယိၤကဲတကဲလီၤ, မ့ၢ်မံၤဝါကၠိဒီး, တၢ်န့ၣ်ကဲဒၣ်တၢ်ခုၣ်လီၤ တၢ်အိၣ်လၢချံဂီၤန့ၣ် ဖၢၣ်သးလီၤဒံးဘၣ်, ဖၢၣ်သး အဝဲတၢ်ခံသၢကသ့ ပှၤတဝီညါဒုး ကိးသ့ၣ်ဧၢ, အဝဲဒၣ် ဝံၤထီၣ်လံထံညါဒုးနီၤ, အဝဲဒၣ်လၢန့ၣ်ဒုး လၢာ်ထီၣ်လံမး, အိၣ်ဘၣ်ဒးကီၢ်လီၤမုၢ်အူနီၤ, လၢာ်ထီၣ်လံအိၣ်က့ၤ, အကဘၣ်မၤက့ၤဒၣ်လၢ ကတဲလဲၣ် အဝဲဒၣ် ကဖးဝဲအထံဖးခွါဘၣ်မတၤသ့ၣ်ညါယဝဲနီၤ, အဝဲကယၤတဘၣ်ယဝဲ, အိၣ်က့ၤဝဲနီၤ, လဲၤဒီးအိၣ်ဒီးပြိက့ၤ, အဝဲလဲၣ်န့ၣ် အဝဲဒၣ်အံၤ အဝဲ ခဲရၢၣ်ရိဘၢၣ်လၢညါန့ၣ် သုကသ့ၣ်ညါဘၣ်မးနီၤ, လၢအကဲပှၤတဂၤလၢ အကဲနၢ်ခံးလၢအမံၤဒိၣ်မး, အကဲပှၤကွဲးလံာ်ကွဲးလဲၢ်ဖိဒီး ဝံထံအသးဖိဒိၣ်န့ၣ်နီၤ, ခဲရၢၣ်ရိဘၢၣ်နီၤ, လၢဂၤန့ၣ် အဝဲဒၣ် body and tongue ဝဲ, အခိၣ်ဒုးလီၤမုၢ်ကွံာ်ဖီလၢာ်ကၠီလံဝဲ, body and tongue ဝဲ, မ့ၢ်ဝဲ မ့ၢ်ဝဲ, အဝဲဒၣ် အံၤန့ၣ်, လဲၤလံနီၤ အဝဲဒၣ် ယပုၢ် Rambo ဝဲန့ၣ် Rambo လဲၤလၢဃီဒုး အဝဲဒၣ် ဖိဒိၣ်နီၤ, လၢဃီန့ၣ် အဝဲဒၣ်ယဒိၣ်မး, လၢန့ၣ်ဖိဒိၣ်ခွါ, လဲၤလၢဂၤန့ၣ် အဝဲဒၣ်, လဲၤလၢဂၤန့ၣ် အဝဲဒၣ်ကတဲလဲၣ်, ဖါတံၢ်ပလီမး အကိးဖါတံၢ်ပလီလၢညါဂၤတဲ, အဒိတၢ်အိၣ်မူလၢမဲာ်မုၢ်ခိၣ်န့ၣ် ဖါတံၢ်ပလီ, တၢ်ဂၤန့ၣ် ဖါတံၢ်ပလီဂၤန့ၣ်, အလံၤပိာ်မုၣ်အါလီၤဟီ အဆီခါမးမးအံၤ မနၤဃီ, မနၤဃီအမံမီၢ်တၢ်ခံသးဝၣ်ခံပူၤ အဆိကမိၣ်တၢ်တမုာ်ဘၣ်. ယကွၢ်မ့ၢ်တၢ်ကလီၤကၢ်တၢ်ခံသးဝၣ်ခံပူၤဝဲ, လၢမုၢ်ဂီၤလံ, ပှၤတၢ်ခံသးဘ့ၣ်ဖးဂီၤ, တၢ်ထံၣ် ပှၤအဝဲပဟးက့ၤတုၤလၢအဒၢးပီၤထံးလံနီၤ, လဲၤတကိးတနီၤ, လၢန့ၣ်, ပှၤဘၣ်က့ၤထီၣ်တၢ်လၢကဆဲးဒဲးဃီတကိးသ့ၣ်, ပှၤလၢအံၤ, ပှၤလၢန့ၣ်ခဲအံၤရိဘၢၣ်ဟးက့ၤထီၣ်လံ, ရိဘၢၣ် ရိဘၢၣ်နီၤ, တၢ်မ့ၢ်တၢ်အဒၢးဃီဒုးဒ်သိးဒၢးပူၤအိၣ်တၢ်ခံးမး, ယတနဲၣ်, ယတဒိဖျါဘၣ်မး တမၤဖျါဝဲ, အဝဲဃီဒုးကတဲလဲၣ်အံၤ အဒၢးတၢ်ဖျၢၣ်မးနီၤ, ကစၢ်ဒုးလွဲၢ်လံနီၤ, အဝဲဒၣ်မ့ၢ်န့ၣ်အီၣ်ဝံၤလံဘျီညါကစၢ်ဒုး အဝဲလဲၤပာ်လီၤဒၣ်ဝံၤပဟးက့ၤ, သ့ၣ်ညါဝဲဒၣ်ဟးက့ၤတုၤလၢန့ၣ် ပှၤ, ပဟးက့ၤအီၣ်မ့ၤအီထံမး, ပှၤက့ၤစၢၤတၢ်ခီၣ်က့ၤနီၤ, ပှၤကညီထူအဂ့ၢ်ကကအံၤလီၤ, အဝဲပှၤကညီ, န့ၣ်, အဂ့ၢ်တပူၤဘၣ်မး ပှၤကညီန့ၣ်, တၢ်လၢဘၣ်ဃးလၢပှၤကညီန့ၣ်, လဲၤတမျိုး, ဟးက့ၤတမျိုး, အတဒ်သိးဘၣ်, ဟးက့ၤလီၤ ပှၤကညီထူအဂ့ၢ်န့ၣ် ဘၣ်က့ၤတုၤတဝံၤ, က့ၤတုၤတဝံၤမး, ဘၣ်အီၣ်မ့ၤအီထံ, အလဲၤသးတဒဲးဘၣ်အဂၤဘၣ်, အီၣ်မ့ၤအီထံဝံၤမး, အီၣ်မ့ၤအီထံမ့ၢ်ဝံၤန့ၣ်, ကွၢ်လၢ မိၢ်မံသးမံ, မိၢ်လဲၤသးလဲၤလဲၤ, တၢ်ကိၢ်တၢ်ဂီၤတအိၣ်လၢၤဘၣ်, လဲၤန့ၣ်တမျိုး ဟဲက့ၤတမျိုးလီၤ, အတဒ်သိးဘၣ်, ဟဲက့ၤန့ၣ် လဲၤခီန့ၣ် လဲၤမုၢ်ခီၣ်ခံပၤ, လဲၤခီၣ်ခံပၤ, ဟဲက့ၤတဆ့ၣ်နီၤဧါ, တၢ်န့ၣ်ဃီ, ယလဲၤတၢ်မူကိၢ်န့ၣ်ကွၢ်ကဟဲက့ၤတဆ့ၣ်နီၤ, တၢ်လၢတၢ်လဲၤနဲၣ်ကျဲန့ၣ်အိၣ်ခံဘိ, လဲၤဆၢထၢၣ်လၢလဲၤမံနီၤန့ၣ် လဲၤဆၢထၢၣ်တမျိုး လဲၤမံနီၤတမျိုး, ကီၢ်လၢအိၣ်ဟဲက့ၤကီၢ်လၢအိၣ်ဘၣ်န့ၣ် တၢ်လၢတၢ်ခံသးန့ၣ်အကျိၤ, ယကလဲၤက့ၤဆိက့ၤဒံး, မုၢ်နၤကီၢ်ယဟဲတုၤ, ကဘၣ်ဖဲ 7 နၣ်ရံၣ် 8 နၣ်ရံၣ်, 8 နၣ်ရံၣ် 9 နၣ်ရံၣ်ဆၢကတီၢ်သ့ၣ်ညါဘၣ်, အဝဲဒၣ်ကဘီဟဲတၢၤလီၤပိသီၣ်န့ၣ် သီၣ်လိတၢ်ဒူၣ်အံၤနီၤ, သီၣ်လိတၢ်တဖၣ်န့ၣ် ကျိယီၢ်လ့တဖၣ်အံၤန့ၣ်, မ့ၢ်ဖဲလဲၣ်တီၤဖဲလဲၣ်တီၤကယၤဘၣ်ပှၤကထူၣ်, ခဲလၢာ်ခဲဆ့ယဒွးန့ၣ် ဟဲယူၤဝဲဒၣ်လိၣ်ယဝီန့ၣ်ဒီး, လိၣ်ယဝီယဲၢ်ဝီဒီးနီၤ ပှၤစၢၤလီၤအလီၢ်ခံကတၢၢ်န့ၣ် ပှၤသီၣ်ဆးကတၢၢ် သီၣ်မးဘူးဘူးလၢညါတဂီၤန့ၣ် ဘၣ်ဒီး, တၢ်မ့ၢ်နၤတၢ်ကသွံတီၢ်နီၤလၢကစၢၢ်ဖဲန့ၣ်ဖျၢၣ်မး, န့ၣ်လၢတၢ်ကသွံတီၢ်ဒိၣ်န့ၣ်, အဝဲဟဲစၢၤပိဒ်ဖးန့ၣ်ဒီး သီၣ်မးကြၢး, ကြၢးက့ၤပှၤကထူၣ်, တၢ်န့ၣ်လၢတၢ်အၢဖျါဒိၣ်န့ၣ် အန့ၣ်လၢကညီကီၢ်ပၤမး နဒိၣ်န့ၣ်နီၤ, န့ၣ်ကညီကီၢ်ပၤန့ၣ် အဖျါတက့ၢ်ဒၣ်တၢ်အၢဖျါအီၤယၤန့ၣ်ဧါ, အန့ၣ်လၢန့ၣ်ပၤန့ၣ် ပှၤလီၤပျံၤသံအီၤ ဟဲတၢၤပိသီၣ်န့ၣ် လဲၤကုၢ်ဝဲညီဂ့ၤဟးက့ၤတုၤလၢ တချုးဒါယီၢ်မိၢ်တဲတဲန့ၣ် အိၣ်သၢသီညါ, အိၣ်လၢတၢ်ဖံးတၢ်မၤ, ဘၣ်ဟးက့ၤဆိ, ဟးက့ၤဆိဒီးဘၣ်လဲၤတၢ်ဖံးတၢ်မၤအိၣ်ဒံး, တၢ်အိၣ်ဒၣ်တခီယံၤတခီထီနီၤ, ဘၣ်လဲၤဃီၤဘၣ်ကအိၣ်ယံၤလၢတၢ်စုတၢ်လီၤခါယံၤနီၤ, ဒီးအဝဲဒၣ်ယမါအိၣ်ဒီးဒၣ်လၢ ကတဲလဲၣ်လဲၣ် ဖိဆံးလံၤဆံးဘျီ, တၢ်ဘၣ်တမုာ်ဘၣ်တဂဲၤဘျီ, ယတဲဘၣ်လိၣ်လဲၤဘၣ် ယကလဲၤဒၣ်ဝဲမး, အဃိဒၣ်န့ၣ်ဒီး ကတဲဂ့ၤယၤလဲၣ်နီၤ, တၢ်တဂၤဘျီဒုးအိၣ်ကိးဂၤဒဲးလီၤ, ကတဲဂ့ၤဒီမုၢ်ဒီကိးလၢကွၢ်ယတၢ်မူကိးဒံကိးဂၤနီၤ, စံးဘျုးတလၢတကၠီဘၣ်နီၤ, မ်ယွၤကဆိၣ်ဂ့ၤသုကိးဂၤတက့ၢ်နီၤ, bye.